လၢနီၤ, ပျ့ၣ်ကါဖးန့ၣ်လီၤအံၤ, အံၤန့ၣ် မ့ၢ်ဝဲတၢ်တဘ့ၣ်န့ၣ် မ့ၢ်ခိးလီၤဖီဒၣ်လၢ ရိဒီးမး လၢအံၤဝဲတဂၤဝဲ မ့ၢ်ဝဲဘီကၠီဘျီဒီးလၢ မ့ၢ်လၢန့ၣ် မ့ၢ်ဝဲ control R လၢ break ဖဲ break ဖဲအံၤ break ဖဲသီလီၤနီၤ, အဝဲ ရိသီသီလီၤ ရိသီသီလီၤဝဲ, သီသီလီၤဝဲ, အိၣ်ယဲလံ, ကွဲးဒိၣ်သံလီၤ ကွဲးဒိၣ်သံလီၤ, တဘ့ၣ်ကဘၣ်လၢအဝဲ ပပီၣ်ဘျဲၣ်ယၤဒုး Alright, alright, bye bye.